တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၣ် ကမ့ၢ်ဝဲ တၢ်ကဒီသဒၢ drone တၢ်လီၤဘၣ်ယိၣ်အဂီၢ် တၢ်လၢပကဘၣ်လူၤပိာ်မၤထွဲတဖၣ်န့ၣ်လီၤ. တၢ်ဂ့ၢ်အခီၣ်ထံးတခါန့ၣ်ကမ့ၢ်ဝဲ တၢ်ဟ့ၣ်ပလီၢ်ဆိဘၣ်ထွဲတၢ်ဟဲတုၤတၢ်ဒီး drone, တၢ်ဟဲတုၤတၢ်ဒီး drone စံးတၢ်န့ၣ် မ့ၢ်တၢ်မနုၤလဲၣ်. Drone စံးတၢ်န့ၣ် ဘၣ်တၢ်ကိးအီၤလၢ Unmanned Aerial Vehicles, UAV ကဘီယူၤလၢတလိၣ်ပှၤနီဘၣ်န့ၣ်လီၤ. ကဘီယူၤအံၤ အက့ၢ်အဂီၤ အရဲၣ်ဆံးဒီး ဘၣ်တၢ်ပၢဆှၢအီၤဒီးတၢ်ပီးတၢ်လီလၢ တၢ်လီၢ်အယံၤဒီးတၢ်နီအီၤန့ၣ်လီၤ. တၢ်ထီထီၣ်တၢ်ဒိတၢ်ဂီၤတဖၣ်အသိး တၢ်ထီထီၣ်တၢ်စုကဝဲၤစ့ၢ်ကီးသ့န့ၣ်လီၤ. လၢတၢ်န့ၣ်အဃိ မ့ၢ်တၢ်ပီးတၢ်လီတခါလၢ ဟ့ၣ်တၢ်ကီတၢ်ခဲဖးဒိၣ်လၢ တၢ်ဘံၣ်တၢ်ဘၢအဂီၢ်န့ၣ်လီၤ. သုးကီၣ်ကးအသုးတဖၣ်ညီနုၢ်စူးကါဝဲ drone လၢ ကတ့ၢ်လီၤမ့ၣ်ပိၢ်သၣ်ဒီး တၢ်မၤပ့ၢ်ဆါတၢ်ဃုသ့ၣ်ညါတၢ်ဖံးတၢ်မၤအဂီၢ်န့ၣ်လီၤ. Drone လၢပှၤဒုးတၢ်န့ၣ် အိၣ်ဝဲအကလုာ်ကလုာ်န့ၣ်လီၤ. အခီၣ်ထံးတကလုာ်န့ၣ်မ့ၢ်ဝဲ drone လၢအဆံးတဖၣ်, drone လၢအဆံးတဖၣ်အံၤ ယူၤလၢမူကပိာ်လိၤဖုၣ်ဖုၣ်ဝံၤ အကလုာ်စ့ၢ်ကီးသီၣ်ဆံးဝဲလီၤ. Drone ဝဲအံၤ ညီနုၢ်တၢ်စူးကါအီၤလၢ ပ့ၢ်ဆါတၢ်ဃုသ့ၣ်ညါတၢ်ဖံးတၢ်မၤအဂီၢ်ဝံၤ တၢ်စူးကါစ့ၢ်ကီးဝဲလၢ တၢ်ကတ့ၢ်လီၤမ့ၣ်ပိၢ်ဆံးဖိတဖၣ်အဂီၢ်လီၤ. Drone ခံကလုာ်တကလုာ်န့ၣ် ကမ့ၢ်ဝဲ drone လၢတဒိၣ်တဆံးတဖၣ်, drone တဖၣ်အံၤ ယူၤလၢမူကပိာ်လိၤန့ၣ်ထီထီဝံၤ ဝံစိာ်ဝဲမ့ၣ်ပိၢ်လၢပိၢ်ဖးဆူၣ်တဖၣ်သ့န့ၣ်လီၤ. ဒီးတၢ်လၢ drone တဖၣ်န့ၣ် ဒုးတၢ်ဒ်လဲၣ်. သုးကီၣ်ကးအသုးတဖၣ် ညီနုၢ်စူးကါဝဲ drone လၢ ကတ့ၢ်လီၤမ့ၣ်ပိၢ်ဖဲ ပှၤအိၣ်ဖှိၣ်ရိဖှိၣ်ဒီးတၢ်သူၣ်ထီၣ်တဖၣ်န့ၣ်လီၤ. မ့ၣ်ပိၢ်လၢဘၣ်တၢ်စူးကါအီၤလၢ drone တဖၣ်န့ၣ် ဆံးဘၣ်ဆၣ် အတၢ်ပိၢ်ဖးအသဟီၣ်ဆူၣ်ဝဲဒိၣ်မးန့ၣ်လီၤ. Drone တဖၣ်န့ၣ် ချ့ဒီး ယူၤလၢကလံၤကျါန့ၢ်ဝဲ တၢ်ဆၢကတီၢ်ယံာ်သ့န့ၣ်လီၤ. အက့ၢ်အဂီၤအရဲၣ်ဆံးအသိး သတူၢ်ကလာ်ပကပာ်သူၣ်ပာ်သးအီၤအဂီၢ် ကီခဲဝဲဝံၤ drone အံၤ ဟဲနုာ်လီၤလၢတၢ်ဘှ့ၣ်တၢ်ဘီၣ်ဒီး ဒုးတၢ်သ့န့ၣ်လီၤ. တၢ်ဂ့ၢ်လၢခံတခါန့ၣ်ကမ့ၢ်ဝဲ မ့ၣ်ပိၢ်ကလုာ်လၢတၢ်ထီထီၣ်စူးကါအီၤလၢ drone တဖၣ်အလိၤန့ၣ်မ့ၢ်ဝဲ မ့ၣ်ပိၢ်လၢပိၢ်ဖးသဟီၣ်ဆူၣ်, မ့ၣ်ပိၢ်အံၤတၢ်စူးကါဝဲလၢ တၢ်ကမၤဟးဂီၤတၢ်သူၣ်ထီၣ်တဖၣ်ဒီး သိလ့ၣ်တဖၣ်အဂီၢ်န့ၣ်လီၤ. လၢခံတခါန့ၣ်မ့ၢ်ဝဲ မ့ၣ်ပိၢ်လၢဒုးဖျိးထီၣ်မ့ၣ်ပိၢ်အက့အခီဖိတဖၣ်, မ့ၢ်မ့ၣ်ပိၢ်တကလုာ်လၢ လီၤတဲာ်လၢဟီၣ်ခိၣ်လိၤတဘျီဃီဒီး အက့အခီဖိတဖၣ်ရၤလီၤအသးလၢ တၢ်လီၢ်အဃၢလွံၢ်ကပၤဝးဝးန့ၣ်လီၤ. လီၤဆီဒၣ်တၢ် မ့ၢ်မ့ၣ်ပိၢ်တကလုာ်လၢ ညီနုၢ်တၢ်စူးကါအီၤလၢ တၢ်ပညိၣ်ဒုးဝဲပှၤကူပှၤကညီန့ၣ်လီၤ. ဒီးလၢခံတခါန့ၣ်မ့ၢ်ဝဲ မ့ၣ်ပိၢ်မ့ၣ်အူတဖၣ်, မ့ၣ်ပိၢ်မ့ၣ်အူတဖၣ်အံၤ တၢ်စူးကါဝဲလၢတၢ်ကမၤဟးဂီၤ ပှၤကူပှၤကညီအိၣ်ဟံၣ်ဃီတဖၣ်, တၢ်သူၣ်ထီၣ်တဖၣ်ဒီး တၢ်သူၣ်တၢ်ဖျးအလီၢ်တဖၣ် တၢ်ကဒွဲၣ်အူမၤဟးဂီၤအီၤအဂီၢ်န့ၣ်လီၤ. ဒီးမ့ၣ်ပိၢ်တဖၣ်အံၤ မၤဟးဂီၤတၢ်သ့ဒ်လဲၣ်. မ့ၣ်ပိၢ်ဆံးဖိဒၣ်လဲာ် မၤဟးဂီၤကၠိတဖၣ်, ဟံၣ်ဃီတဖၣ်, ကသံၣ်ဒၢဒီး ကျါတဖၣ်သ့ဒိၣ်ဒိၣ်မုၢ်မုၢ်န့ၣ်လီၤ. မ့ၣ်ပိၢ်အက့အခီလၢပိၢ်ဖးဖျိးထီၣ်တဖၣ်န့ၣ် မၤသံဝဲတၢ်သးသမူလၢ အိၣ်ဖဲအဘၢၣ်ကဝီၤ မံၤထၢၣ် 50 တုၤ 100 ပူၤသ့န့ၣ်လီၤ. မ့ၣ်ပိၢ်လၢဒုးအီၣ်မ့ၣ်အူတဖၣ်န့ၣ် ဒုးအိၣ်ထီၣ်မ့ၣ်အူတဖၣ်ဒီး ရၤလီၤအသးဆူခိၣ်ဃၢၤဒီတလီၢ်ညါအဃိ သးသမူလီၤမၢ်သ့အသိး oxygen ကလံၤလၢာ်ဒီး သးသမူဘၣ်လီၤမၢ်ကွံာ်သ့န့ၣ်လီၤ. အဃိဒီး တသ့ဖဲအသ့ ပကပူၤဖျဲးဒီးတၢ်ဘၣ်ဒိဘၣ်ထံးအဂီၢ် ပကတဲဘၣ်သုလၢ သုကဘၣ်အိၣ်ဒ်လဲၣ်န့ၣ်လီၤ. နၤဒီးနပှၤဟံၣ်ဖိ ကဒီသဒၢသးလၢ drone တၢ်လီၤဘၣ်ယိၣ်တဖၣ်အဂီၢ် တၢ်လၢသုကဘၣ်မၤထွဲအီၤန့ၣ်ကမ့ၢ်ဝဲ drone အတၢ်ပနီၣ်တဖၣ် ပကဘၣ်ပာ်သူၣ်ပာ်သးအီၤထီဘိ. Drone မ့ၢ်ဟဲန့ၣ် ပနၢ်ဟူဘၣ်အကလုာ်လၢမူကပိာ်လိၤသ့န့ၣ်လီၤ. တဘျီတခီၣ်န့ၣ် drone လၢဟဲယူၤလၢတၢ်ထီၣ်ထီတဖၣ် အကလုာ်သီၣ်ဆံးဒိၣ်မးလီၤ. အဃိဒီးပသးမ့ၢ်ဒ်ဝံၤဒ်ဝီန့ၣ် ပကဘၣ်ကွၢ်ထီၣ်လၢမူကပိာ်လိၤဒီး ပမ့ၢ်ထံၣ်တၢ်ဖိတၢ်လံၤဆံးဆံးဖိတခါလၢ ယူၤတယံၤတဘူၣ်ဒီး သုးအသးဆူန့ၣ်ဆူအံၤလၢမူကပိာ်လိၤန့ၣ် မ့ၢ် drone သ့န့ၣ်လီၤ. ပမ့ၢ်ကွၢ်ဆၢၣ်မဲာ်ဘၣ်တၢ်အိၣ်သးဒ်အံၤလံန့ၣ်ဒီး တၢ်လၢပကဘၣ်မၤထွဲတဘျီဃီတဖၣ်န့ၣ်ကမ့ၢ်ဝဲ ပကဘၣ်နုာ်လီၤဆူတၢ်သူၣ်ထီၣ်လၢအိၣ်ဒီးအခိၣ်ဒူပူၤတဘျီဃီန့ၣ်လီၤ. ဒီးတဘၣ်အိၣ်ဘူးဒီးမဲာ်ထံကလၤတြဲၤဒီးတြဲၤတဖၣ်အကပၤတဂ့ၤ. တဘၣ်အိၣ်လၢတၢ်ပျီပူၤတဂ့ၤ. မ့ၢ်အိၣ်လၢတၢ်ပျီပူၤန့ၣ် တဘၣ်အိၣ်ဖှိၣ်ရိဖှိၣ်သးတဂ့ၤ. တဂၤဒီးတဂၤန့ၣ် ပကဘၣ်အိၣ်လီၤဖးတဂၤတလီၢ်တဂၤတလီၢ်န့ၣ်လီၤ. မ့ၢ်လၢ drone န့ၣ် ပှၤဒိတၢ်ဂီၤအိၣ်အဃိ ပညိၣ်ခးဝဲလၢပှၤအိၣ်အါဝဲအလီၢ်သ့န့ၣ်လီၤ. ဒီးပကဘၣ်အိၣ်လၢတၢ်ပူၤအိၣ်သဒၢသးလၢမ့ၣ်ပိၢ်, ပကဘၣ်အိၣ်ဒါလီၤသးလၢထံကျိတဖၣ်အပူၤ, ဘၣ်ဆၣ်ပတဘၣ်အိၣ်လၢတၢ်လီၢ်လၢတၢ်ဒိတၢ်ဂီၤထံၣ်ပှၤဆံးဆံးအလီၢ်ဘၣ်. ပကဘၣ်အိၣ်လၢပှၤကွၢ်တၢ်လၢတၢ်ဖီခိၣ်ပှၤတထံၣ်ပှၤအလီၢ်ဒီး ဒါလီၤသးလၢဟီၣ်ခိၣ်လိၤဝံၤ ကျၢၢ်ဃာ်ခိၣ်သၣ်ဃံလၢစုန့ၣ်လီၤ. ဒီးပကဘၣ်ဟးဆှဲးတၢ်စူးကါတၢ်ဖိတၢ်လံၤလၢဖျါကပီၤဆဲးဆၢက့ၤတၢ်တဖၣ်, ဒီးတဘၣ်အိၣ်ဖဲတၢ်ဖိတၢ်လံၤအဝဲန့ၣ်အကပၤတဂ့ၤ. လီၤဆီဒၣ်တၢ်ပကဘၣ်အိၣ်ပလီၢ်သးလၢ drone တဖၣ်န့ၣ် ပညိၣ်လီၤတၢ်လၢပှၤအိၣ်ဖှိၣ်ရိဖှိၣ်အလီၢ်ဒီး ဟီၣ်ခိၣ်မဲာ်ဖံးခိၣ်လၢအထံၣ်လီၤဝဲတၢ်ဟူးတၢ်ဂဲၤအိၣ်အလီၢ်န့ၣ်လီၤ. Drone မ့ၢ်ဟဲတုၤတၢ်န့ၣ် တၢ်ဆၢကတီၢ်တယံာ်အါဘၣ်, ဒီးမ့ၣ်ပိၢ်အချံလၢအတပိၢ်ဒံးတဖၣ်မ့ၢ်အိၣ်တ့ၢ်န့ၣ် တဘၣ်ထိၣ်ဘူၣ်အီၤနီတစဲးတဂ့ၤ. ပကဘၣ်ဆှၢတၢ်ကစီၣ်ဆူ ပၢပြးပှၤဘၣ်မူဘၣ်ဒါတဖၣ်အအိၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၢ်သုန့ၣ် ကမ့ၢ်ဝဲ တၢ်ဒီသဒၢထီရီၤလၢတၢ်ကဘၣ်မၤထွဲဝဲတဖၣ်န့ၣ်လီၤ. တၢ်အခီၣ်ထံး 10 လၢပကဘၣ်မၤထွဲန့ၣ် ကမ့ၢ်ဝဲ တ့ထီၣ်တၢ်အိၣ်သဒၢမ့ၣ်ပိၢ်တၢ်ပူၤအလီၢ်လၢအကျၢၤဒီး မ့ၣ်အူအီၣ်ကီ လၢတၢ်ကွၢ်စိလီၤအီၤလၢမူကပိာ်လိၤ တၢ်တထံၣ်န့ၢ်အီၤညီညီအလီၢ်. 21 န့ၣ်ကမ့ၢ်ဝဲ ပကဘၣ်ကတဲာ်ကတီၤဃာ်ထံအီၤ တၢ်အီၣ်ဃ့ဒီး ကသံၣ်ကသီတဖၣ်ထီဘိန့ၣ်လီၤ. 31 န့ၣ်ကမ့ၢ်ဝဲ ပကဘၣ်စိာ်ဃာ်လီၤဆီမ့ၣ်အူ လီတဲစိဒီး ဝဲၤလ့လိတဖၣ်ဃုာ်ဒီးပှၤန့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ ဖဲပအိၣ်တၢ်အလီၢ်ဒီး ပကလဲၤဆူတၢ်အိၣ်သဒၢသးလီၢ်ချ့ချ့ကသ့အဂီၢ် ပကဘၣ်ဃုသ့ၣ်ညါဆိတ့ၢ်ဃာ်ကျဲသ့ၣ်တဖၣ်န့ၣ်လီၤ. လီၤလီၤဆီဆီတၢ်လၢပအဲၣ်ဒိးပာ်ဖျါန့ၣ်ကမ့ၢ်ဝဲ drone အတၢ်ဒုးန့ၣ် ဆူၣ်ဒီးတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်အိၣ်ဘၣ်ဆၣ် တၢ်ဂ့ၢ်လၢပတဲဘၣ်သုကတီၢ်ခဲအံၤတဖၣ် တၢ်မ့ၢ်လူၤပိာ်မၤထွဲဝဲန့ၣ် မၤစှၤလီၤတၢ်ဘၣ်ဒိဘၣ်ထံးသ့ဝဲန့ၣ်လီၤ. တၢ်ဂ့ၢ်လၢပသ့ၣ်ညါဘၣ်ခဲအံၤတဖၣ်စ့ၢ်ကီး ပမ့ၢ်ဟ့ၣ်ခီဟ့ၣ်နီၤလီၤဆူ ပှၤလၢအိၣ်ဘူးဒီးပှၤတဖၣ်န့ၣ် ကကဲထီၣ်တၢ်ပာ်ဃုာ်မၤစၢၤသကိးတၢ်လၢ တၢ်အိၣ်ဒီသဒၢဆိသးတၢ်ရဲၣ်တၢ်ကျဲၤအပူၤန့ၣ်လီၤ. တၢ်အိၣ်ပလီၢ်ဆိသးတၢ်ဂ့ၢ်တဖၣ်လၢပပာ်ဖျါထီၣ်န့ၢ်သုလၢကတီၢ်ခဲအံၤတဖၣ်အံၤ ပမုၢ်လၢ်စ့ၢ်ကီးလၢ သုကဟ့ၣ်ခီဟ့ၣ်နီၤဘၣ်ဆူ ပှၤလၢသုခိၣ်သုဃၢၤတဖၣ် ဒ်သိးကကဲထီၣ်တၢ်ဘျုးတၢ်ဖှိၣ်အဂီၢ်န့ၣ်လီၤ. လၢခံကတၢၢ် ပဝဲ R2K ပှၤမၤတၢ်ဖိတဖၣ် ပအဲၣ်ဒိးဆၢဂ့ၤဆၢဝါဘၣ် R2K ပှၤဒိကနၣ်တၢ်ဖိတဖၣ်လၢ မ်သုကပူၤဖျဲးဒီးတၢ်လီၤဘၣ်ယိၣ်တဖၣ်ဒီး သုကဒိးန့ၢ်ဘၣ်တၢ်မုာ်တၢ်ခုၣ်လၢအဆိအချ့န့ၣ်တက့ၢ်.